ကဲ ကဲ ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ဒိတဲလၢဝဲဒၣ် တၢ်ကစီၣ်ဖိ တကဲးဖိန့ၣ်လီၤ. တၢ်ကစီၣ်န့ၣ် တၢတၢတခါ အဝဲသုးက့လွံၢ် သုးပာ်ဖှိၣ်သးသ့ၣ်တဖၣ် မၤနုာ်ဝဲဒၣ် ပယီၤအစခါတဖျၢၣ်န့ၣ်လီၤ. အဝဲန့ၣ်တခါ တၢတခါ ဒီးဆူညါတခါန့ၣ် အဝဲ ပကတဲယၤလဲၣ် သုးက့တၢ ယ့ၤ လီၤတံၢ်ထံကျိ အဝဲသုးက့တၢ ခးဝဲဒၣ်ပယီၤသံဝဲဒၣ်လွံၢ်ဂၤ ဒီးဖီၣ်န့ၢ်စ့ၢ်ကီးဝဲတနီၤ ဒီးပယီၤဖီၣ်န့ၢ်ကဒါက့ၤ အဝဲ ဖီၣ်န့ၢ်ကဒါက့ၤဝဲဒၣ် ပှၤဒူဖိသဝီဖိသ့ၣ်တဖၣ်တနီၤ တခါ ဒီးဆူညါတခါန့ၣ် ပယီၤအစီမံကိန်းဖးဒိၣ်လၢအမ့ၢ်ဝဲဒၣ် ပကတဲလၢ ကြေးနီစီမံကိန်း တိၢ်ဂီၤတိၢ်ဘီ company သ့ၣ်တဖၣ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် အဝဲ PDF သ့ၣ်တဖၣ်ခးအီၤလၢ ပကတဲဒိကံ 107 န့ၣ် သၢဖျၢၣ် အဖျၢၣ် 10 အဃိသတးန့ၣ် တၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. အဝဲန့ၣ်တခါ ဒီးဆူညါန့ၣ် KIA အသုးရိၣ်မဲခိၣ်ကျၢၢ် အပှၤပၢၢ်လီၢ်ဆ့ၣ်နီၤလၢအမ့ၢ်ဝဲဒၣ် အ့ဘၣ်လးန့ၣ် အဝဲတဲလီၤဝဲဒၣ် တၢ်ကစီၣ်အပူၤ တဲလီၤဝဲဒၣ်လၢ ခီပညီန့ၣ် ထံကီၢ်န့ၣ် ပှၤကိးဂၤဒဲးန့ၣ် ကြၢးအိၣ်ဒီးတၢ်ခွဲးတၢ်ယာ်န့ၣ်လီၤ. ဒီးဆူညါတခါ အဝဲတၢ်ကစီၣ်အဂုၤအဂၤ လၢအဝဲန့ၣ် ကီၢ်အသီလၢနုာ်လီၤဘၣ်လၢအၤစံယၤ အဖှဲးဝ့ၢ် လၢအမ့ၢ်ဝဲဒၣ် East Timor န့ၣ် န့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လံန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် သုးက့လွံၢ် လၢလီလိၤမၠိၣ်နဲၣ်ပူၤန့ၣ် ပယီၤအသုး လၢအအိၣ်သူၣ်ထီၣ်ဆီလီၤသးလၢ တၢ်မနုၤလဲၣ် အဝဲန့ၣ် အ ရဲစခန်း တဖျၢၣ်န့ၣ် အ ရဲစခန်း တဖျၢၣ်န့ၣ်န့ၣ် အဝဲဖဲ 26 သီအဂီၢ်န့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် အဝဲထီၣ်မၤန့ၢ်ဝဲဒၣ်န့ၣ်လီၤ. ဒီးပှၤတၢ်ပၢၢ်ဆၢဖိတဂၤန့ၣ် စံးဝဲဒၣ်လၢပယီၤအသုးန့ၣ် အဝဲန့ၣ်ဘၣ်တၢ်စးထီၣ်လၢဂီၤခီ ပကတဲလဲၣ်န့ၣ် ဂီၤခီဖဲ ဂီၤခီ 6 နၣ်ရံၣ် ဒီးတုၤဝဲဒၣ်ဖဲလၢ 9 နၣ်ရံၣ်အဘၢၣ်စၢၤအခါန့ၣ်ဒီး ပှၤမၤန့ၢ်ကွံာ်ဝဲဒၣ်အီၤ ခီပညီန့ၣ် ခဲလၢာ်ခဲဆ့လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢပထံၣ်ဘၣ်လၢအဝဲသုးက့လွံၢ်တခီပၤ တၢ်အိၣ်သးဒ်န့ၣ်အဃိသတးဒီး လီၤဆီဒၣ်ကၠိစိသ့ၣ်တဖၣ်အဟီၣ်ကဝီၤန့ၣ် ပယီၤသုးသ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ်တၢ်အိၣ်သး ဒီးပယီၤသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤန့ၣ်ဆူၣ်ထီၣ်မးဆူၣ်ထီၣ်လီၤ. လၢထိဝဲဒၣ်သုးကျိၤဒ်အံၤအဃိသတးဒီး တၢ်ကစီၣ်န့ၣ်ဟးထီၣ်ဝဲဒၣ်လၢ ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ်အအိၣ်လီၤ. ခီပညီပှၤတဖုလၢနထီဒါအီၤန့ၣ် အတၢ်မၤန့ၣ် နကဘၣ်ထီဒါအီၤလီၤ. ဒီးမ့မ့ၢ်ပှၤတဖုလၢအဝဲန့ၣ်န့ၣ် အထီဒါအီၤ နၤနထီဒါအီၤန့ၣ် အဝဲန့ၣ်မ့မ့ၢ်လၢနတၢ်မၤန့ၣ် အကထီဒါဝဲလီၤမး. အဃိသတးန့ၣ်န့ၣ် သုးမီၤစိရိၤကမၤဒၣ် ရွေးကောက်ပွဲ ဝဲန့ၣ် ပထံၣ်ဘၣ်လၢ ကၠိစိ ပကတဲလၢလၢခီပၤသနီၤ အဝဲန့ၣ်သုးက့လွံၢ်လၢမ့ၢ်ခံယဲၢ်ဘၣ်န့ၣ်နီၤ အဝဲန့ၣ်န့ၣ် အါတက့ၢ်လၢ ကၠိစိမးနီၤ လၢကၠိစိဒံးအဃိသတးဒီး အဝဲပယီၤအသုးသ့ၣ်တဖၣ်န့ၣ် ကမၤဒၣ် ရွေးကောက်ပွဲ လီၤ. လၢကမၤဒၣ် ရွေးကောက်ပွဲ ဒံးအဃိသတးန့ၣ် ခဲအံၤန့ၣ် ပှၤ အဝဲဃ့ထီၣ်ဝဲဒၣ် ခီပညီန့ၣ် အဝဲဒုးဘၣ်သ့ၣ်ညါဝဲဒၣ်လၢတၢ်ကစီၣ်ပူၤလံမး. ခီပညီန့ၣ် ပှၤတဂၤလၢ်လၢ် ပှၤတဖုလၢ်လၢ် လၢအဝဲန့ၣ်မ့ၢ်ပာ်ဖှိၣ်မၤသကိးတၢ်ဒီး ပယီၤသုးမီၤစိရိၤဝဲန့ၣ် တၢ်ကဟံးန့ၢ်အဂ့ၢ်အကျိၤအဂ့ၢ်အဝီသ့ၣ်တဖၣ်တ့ၢ်တ့ၢ်လီၤန့ၣ် အဝဲတၢ်ထုးထီၣ်လံာ်ထုးထီၣ်လဲၢ်ဝံၤလံ. အဃိသတးန့ၣ်ဒုးဒီး တၢ်ဒုးဒုးဆူၣ်ထီၣ်ဝဲဒၣ်တပှၢ်ပှၢ်လီၤ. ဒီးပကွၢ်က့ၤလၢသုးက့လွံၢ်န့ၣ် ပယီၤထိဝဲဒၣ်သုးကျိၤသ့ၣ်တဖၣ်န့ၣ် ထိဝဲဒၣ်ဖးယံာ်လံ ဘၣ်ဆၣ်သနာ်က့တၢ်တန့ၢ်တၢ်နီတမံၤဘၣ် လဲၤတတုၤနီတပူၤဘၣ်, ဒီးတၢ်ဖံးတၢ်မၤန့ၣ် တကဲအီၤလိၣ်အီၤနီတပူၤဘၣ်. အဃိသတးန့ၣ်ဒီး တၢ်ဒုးတၢ်ယၤဒုးဆူၣ်ဝဲ ဒီးတၢ်လၢတၢ်ဒုးတၢ်ယၤဘျီဒုး တၢ် ခါဝဲန့ၣ် တဂၤဒီးတဂၤဒီး တၢ်ဘၣ်ဒိဘၣ်ထံးတၢ်မနုၤဒုးကအိၣ်လီၤ. ဖဲအပူၤကွံာ်န့ၣ် ပထံၣ်ဘၣ်လၢ KNU အသုးရ့ၣ်န့ၣ် အဝဲ အကၠိကွံာ် ခီပညီန့ၣ် ဟ့ၣ်လီၤကွံာ်အသးသမူလၢထံကီၢ်ကလုာ်အဂီၢ်န့ၣ် အိၣ်စ့ၢ်ကီးဝဲဒၣ်တဂၤလီၤန့ၣ် အဝဲဒၣ်လၢပအဲၣ်ဒိးတဲဖျါအီၤန့ၣ်လီၤ. တခါ ဒီးဆူညါတခါန့ၣ် ပအဲၣ်ဒိးတဲဝဲဒၣ်သုးက့တၢတၢ်ဒုးလီၤ. သုးက့တၢတၢ်ဒုးန့ၣ် ဖဲသုးရ့ၣ်ခံအဟီၣ်ကဝီၤန့ၣ် ပယီၤဖဲဘံလ့အမ့ၢ်တၢ်မနုၤတၢ်လီၢ်တရၢန့ၣ် အဝဲထိဝဲဒၣ်သုးကျိၤန့ၣ် ဒိၣ်ဒိၣ်လီၤ. ထိဝဲဒၣ်သုးကျိၤန့ၣ် အဝဲသုးရ့ၣ်ခံပှၤဘၣ်မူဘၣ်ဒါတဲဝဲဒၣ်လၢ ထိဝဲဒၣ်သုးကျိၤ ဖဲလၢထိဝဲဒၣ်သုးကျိၤအခါဒီး KNLA PDF သ့ၣ်တဖၣ်န့ၣ် အဝဲ ပကတဲလဲၣ်န့ၣ် KNLA ဒီး PDF သ့ၣ်တဖၣ်န့ၣ် အဝဲ ခီပညီဒုး တၢ်ဒုးကဲထီၣ်, တၢ်ဒုးကဲထီၣ်ဒၣ်ဝဲန့ၣ် ကဲထီၣ်ဝဲဒၣ် တသီခံသီ ဒီးပယီၤန့ၣ်သံဝဲဒၣ်ပှၤမၤန့ၢ်အီၤ အကၠိန့ၣ်လွံၢ်ဂၤ ဒီးတၢ်ဘၣ်ဒိဘၣ်ထံးဒုးကအိၣ်ဒီဒူၣ်လီၤ. လၢတၢ်ဘၣ်ဒိဘၣ်ထံးကအိၣ်ဒ်အံၤအဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အဘၣ်ဂုၤက့ၤအခံန့ၣ်လီၤ. ဒီးပယီၤအသုးခီၣ်န့ၣ် လၢတၢ်ဂ့ၢ်ကဲထီၣ်အသးဒ်အံၤအဃိသတးဒီး ပထံၣ်ဘၣ်လၢအဝဲလၢမီၣ်လမၠဲၣ် ဒီးက့ၤဝဲဒၣ်ဆူ အဝဲန့ၣ်န့ၣ် ပကတဲသထိၣ်ဘံလ့အကျဲတဖၣ်န့ၣ် ဖဲန့ၣ်အခါန့ၣ် ပယီၤသုးဒီးမ့ၢ်ကလိၤသုးကျိၤဧါဒ်လဲၣ်ဒ်ပှၤတသ့ၣ်ညါလီၤတံၢ်ဘၣ်. နာ်က့ပှၤတဲဒၣ်လၢ သဝီဖိတဂၤန့ၣ်တဲဒၣ်လၢ တၢ်ကဲထီၣ်အသးဒ်အံၤအဃိသတးဒီး တၢ်ဒုးတၢ်ယၤန့ၣ်ကဲထီၣ်လီၤ. နာ်က့န့ၣ် တၢ်ဒုးတၢ်ယၤကဲထီၣ်လၢတၢ်လီၢ်တၢ်မဲာ်ညါလီၤ. ပယီၤသုးလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် လၢတၢ်ဒုးတၢ်ယၤကဲထီၣ်ဒ်အံၤအဃိသတးဒီး အဝဲ ခီပညီန့ၣ် ကဘၣ်လိၤလိာ်အသုး ကဘၣ်လိၤလိာ်အတၢ်မၤစၢၤသ့ၣ်တဖၣ်ဒီးပာ်ဖှိၣ်ထီၣ်လိာ်သး. ဖဲလၢအဝဲန့ၣ်လဲၤဝဲဒၣ်အဆၢကတီၢ်န့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် တၢ်ကဲထီၣ်အသးဒီး လၢတၢ်မနုၤလဲၣ်န့ၣ် အကါတဲာ် ဒီးကါတဲာ်န့ၣ်တဲဒၣ်လၢအကါန့ၣ်ဟးဂီၤဝဲတခိၣ် ဒီး ပကတဲတၢ်သံတၢ်ပှၢ်န့ၣ် အိၣ်ထီၣ်ဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ကဆ့ၣ် မ့ၢ်နီၤ ကဆ့ၣ်သုးခိၣ်အ့ၣ်ဘၣ်လးန့ၣ် တဲလီၤစ့ၢ်ကီးလီၤ. တဲလီၤဒၣ်ဘၣ်ဃးလၢတၢ်ဃုထၢအမိၢ်ဝဲအံၤန့ၣ် အဝဲ မ့ၢ်တၢ်တခါလၢအလီၤဘၣ်ယိၣ်ဝဲဒၣ်လၢ ထံဖိကီၢ်ဖိဒီးကမျၢၢ်အဂီၢ် ဒီးထံဖိကီၢ်ဖိဒီး အဝဲန့ၣ်န့ၣ် ပကတဲလၢ ထံဖိကီၢ်ဖိဒီးကမျၢၢ်အဂီၢ် ထံဖိကီၢ်ဖိဒီး အဝဲန့ၣ်န့ၣ် ကလုာ်ဒူၣ်သ့ၣ်တဖၣ်အဂီၢ်လီၤ. ဘၣ်မနုၤလဲၣ်န့ၣ် ပယီၤမ့ၢ် ယွ့ဒၣ်ယွ့ကီးပှဲၤလံဒီး တၢ်မ့ၢ်နၢၤဘၣ်ဖုးတၢ် ခီပညီယွ့န့ၣ် မ့ၢ်တုၤလၢယွ့လီၤန့ၣ် အိၣ်ဒၣ်လၢကနၢၤလီၤမး. မတၤတဂၤမးန့ၣ် အဝဲ တရှ့ၣ်ပျဲး ခီပညီန့ၣ် ပှၤတပြၢဒီးနီတဂၤအဃိသတးန့ၣ် အဝဲကနၢၤလီၤမး. နမ့ၢ်တုၤလၢနၢၤလံန့ၣ် ခဲကၠိတၢ်ဒဲးဘးတၢ်မနုၤလဲၣ်န့ၣ် အဝဲန့ၣ်န့ၣ် အသိၣ်အမှံ အထံဂုၤကီၢ်ဂၤအခိၣ်အနၢ် ဒီးအဝဲပတဲလၢ ထံဂုၤကီၢ်ဂၤခိၣ်အနၢ် ဒီးကပာ်ပနီၣ်အီၤဒီး အဝဲန့ၣ် တၢ်ခွဲးတၢ်ယာ်ကအါထီၣ်ဝဲဒၣ်ဖဲန့ၣ်လီၤန့ၣ် သုးခိၣ်အ့ၣ်ဘၣ်လးစံးဝဲဒၣ်လၢမ့ၢ်ဝဲဒၣ် တၢ်လီၤဘၣ်ယိၣ်ဒိၣ်မး လၢထံဖိကီၢ်ဖိသ့ၣ်တဖၣ်အဂီၢ်လီၤန့ၣ် အဝဲတဲဘၣ်ဒၣ်တၢ်ကစီၣ်ပူၤဒ်န့ၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်န့ၣ်ဟးထီၣ်ဒီဒူၣ်လံ လၢက့နံၣ်စံမၤက့ က့နံၣ်ဒ်ပှၤကွၢ်ဒဲးနၢ်ပၢၢ်လီၤမး အဝဲန့ၣ်တိၢ်ဂီၤတိၢ်ဘီ နကွၢ်က့ၤလၢအဝဲဝါန့ၣ် ခီဖျိလၢအဝဲန့ၣ် က့နံၣ်စံမၤက့အဃိသတးန့ၣ် ပှၤဟဲ investment လီၤမးနီၤ ပှၤဟဲ investment လီၤဝဲန့ၣ် တၢ်ဒ်န့ၣ်အဃိသတးဒီးကဲထီၣ်ဝဲဒၣ်တၢ်တခါလီၤလၢ အဝဲန့ၣ်န့ၣ် အတၢ်ဘၣ်ဘျုးဘၣ်ဖှိၣ်အဃိသတးန့ၣ်ဒီး ပယီၤန့ၣ် တရူးဟဲဘျၢလီၤဝဲဒၣ် စံမၤက့သ့ၣ်တဖၣ်န့ၣ် အါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ် ဘၣ်ဃးလၢ အဝဲန့ၣ်တိၢ်ဂီၤတိၢ်ဘီသ့ၣ်တဖၣ်န့ၣ်လီၤ. ဖဲလၢဘျၢလီၤဝဲန့ၣ်အခါန့ၣ် ပကတဲလၢမါတလ့တဲ သးပနံး လၢအဝဲန့ၣ်န့ၣ် ခံခါလၢသးပနံး စဲယိၤနၤအံၤတခါန့ၣ် အဝဲပယီၤသုးန့ၣ် အီကသးတဲယၤန့ၣ် လၢက့နံၣ်စံမၤက့ဟဲန့ၣ် အဝဲနီၢ်ဆီဆီ က့နံၣ်စံမၤက့န့ၣ် အဝဲ PDF ဖိသ့ၣ်တဖၣ်လဲၤခးအီၤ ဒီးတၢ်သံတၢ်ပှၢ် ဒီးတၢ်ဘၣ်ဒိဘၣ်ထံး အိၣ်ထီၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်ဒ်န့ၣ် မ့မ့ၢ်လၢအဝဲန့ၣ် သးပနံးစဲယိၤဟီန့ၣ် လၢအဝဲ မါတလ့ လၢမါတလ့လၢမံဆၣ်တပၤန့ၣ် ပယီၤအသုးန့ၣ် အိၣ်ဝဲဒၣ်ဒီး company ဖးဒိၣ်ဒ်အမ့ၢ်ဝဲဒၣ် သးပနံးစဲယိၤမးနီၤ. သးပနံးစဲယိၤအဝဲန့ၣ်န့ၣ် တဂီၤညါအံၤန့ၣ် အဝဲ ပကတဲလၢ PDF ဖိသ့ၣ်တဖၣ် ပာ်ဖှိၣ်ထီၣ်လိာ်အသး ဒီး အဝဲန့ၣ်အသိၣ်မှံၤသ့ၣ်တဖၣ်ဒီး တၢ်စုကဝဲၤန့ၣ် လဲၤခးဝဲဒၣ်လၢတၢ်မနုၤလဲၣ်န့ၣ် ပယီၤလၢလဲၤအိၣ်ပူဝဲဒၣ်ဖဲန့ၣ်န့ၣ် အဝဲပှၤလဲၤခးဝဲဒၣ်အီၤလၢ 107 ဒီး 107 န့ၣ် ခးဝဲဒၣ် ခီပညီဃိး အဖျၢၣ် 10 န့ၣ်လီၤ. ဒီးဖဲလၢခးဝဲဒၣ်လၢအဖျၢၣ် 10 အဆၢကတီၢ်န့ၣ် ပယီၤအ လီၤတံၢ်ဝဲဒၣ်လၢပယီၤအိၣ်ဒီဖုဒီဂီၢ်အကျါန့ၣ် ကွဲးဝဲဒၣ်လၢခီပညီလီၤတံၢ်ဝဲဒၣ်ဃိးဖျၢၣ်, ဒီးလီၤတံၢ်ဝဲဒၣ်ဃိးဖျၢၣ်န့ၣ် ပိၢ်ဖးထီၣ်ဝဲဒၣ်ဒီးတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ် အသ့ၣ်တဖၣ်န့ၣ် အိၣ်ဝဲဒၣ် အါအါဂီၢ်ဂီၢ်လီၤန့ၣ် အဝဲ လီၢ်ကဝီၤပှၤဘၣ်မၤဒါတဲဘၣ်ဒၣ်တၢ်ကစီၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ကွၢ်က့ၤတပၤန့ၣ် အဝဲကဲထီၣ်အသးဒ်န့ၣ်သ့ တဘျီတခီၣ်န့ၣ် လၢတၢ်အိၣ်သးဒ်န့ၣ်အဃိသတးဒီး အဝဲမ့ၢ်ဝဲဒၣ်တၢ်တခါလၢ ပကတဲလဲၣ် တၢ်လၢတၢ်ဒုးတၢ်ယၤဒ်န့ၣ်လီၤ. နဘၣ်ဂုာ်နခံဒီးဘၣ်ဂုာ်လီၤ. ဒီးနတဘၣ်ဂုာ်ဒီးနတဘၣ် နဘၣ်ဂုာ်မ့ၢ်သ့ဒီးဘၣ်ဂုာ်မးန့ၣ် ကန့ၣ်တခါ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ယအဲၣ်ဒိးတဲထွဲက့ၤအခံတကဲးမးနီၤ. အဃိသတးန့ၣ် KNU နာ်က့ၤန့ၣ် အဝဲထုးထီၣ်လံာ်ထုးထီၣ်လဲၤဝဲဒၣ်လၢ ပယီၤအသုးန့ၣ် ဘၣ်ဃးလၢတၢ်ဖံးတၢ်မၤလၢ ဆွေကုက္ကို မြဝတီ န့ၣ် အဝဲန့ၣ်တပာ်ထွဲဒီး အဝဲန့ၣ် KNU ပှၤလီၤန့ၣ် အဝဲက့ၤညဲဆိက့ၤဝဲဒ်န့ၣ် မ့ၢ်ပာ်ထွဲဧါတပာ်ထွဲဧါဒ်တသ့ၣ်ညါဘၣ်. နာ်က့န့ၣ် လၢအပူၤကွံာ်န့ၣ် ယထံၣ်ဒၣ်လံာ်ဖိတက့ၢ် လၢ အပာ်ဒီးပှၤကညီခိၣ်နၢ်တဂၤမံၤတဂၤခံဂၤ, မ်မ့ၢ်ပှၤကညီမံၤလီၤဂာ်လိာ်သးအမ့ၢ်အမံၤအဒုတသ့ၣ်ညါဘၣ်. ဘၣ်ဆၣ်ဒီးဒ်အဝဲသ့ၣ်ထုးထီၣ်ဝဲဒၣ်လံာ်လၢ ဗဟိုအလုပ်အမှုဆောင်ကော်မတီ အဃိသတးဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဒုးသ့ၣ်ညါတစဲးဖိန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ PC ဒီး BGF ခီပညီ PC မ့ၢ် BGF တဘၣ်ဘၣ်, PC ဒီး DKBA န့ၣ် ပယီၤမၤနၢၤအီၤလၢ ကျဲအဘိအဘိလီၤန့ၣ်, ဘၣ်ဆၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အကစၢ်တဲဖျါထီၣ်ဝဲ ဒီးလၢအဝဲန့ၣ်န့ၣ် ဖုသမ့ၣ်ထိစ့ၢ်ကီးန့ၣ် တဲဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ်န့ၣ် ယလဲၤဟံးနီၤဖဲလဲၣ်န့ၣ် သုမ့ၢ်အဲၣ်ဒိးကနၣ်န့ၣ် နလဲၤဟံးလၢအဝဲန့ၣ်မ့ၢ်ဝဲဒၣ် ပကတဲလဲၣ်န့ၣ် နလဲၤဟံးလၢအမ့ၢ်ဝဲဒၣ် The Irrawaddy News အပူၤဖဲန့ၣ်န့ၣ် နကထံၣ်ဘၣ်လီၤမ့ၢ်နီၤ. နကထံၣ်ဘၣ်လီၤန့ၣ် အကွဲးဒ်လဲၣ်န့ၣ် ခီပညီန့ၣ် PC ဒီး DKBA န့ၣ် ပယီၤမၤနၢၤအီၤလၢတၢ်ကူၣ်သ့ လၢကျဲအကလုာ်ကလုာ်လီၤန့ၣ် အဝဲကွဲးလီၤဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ခီပညီန့ၣ် ဖဲလၢပှၤထိဝဲဒၣ် NCA အဆၢကတီၢ်အခါန့ၣ် အဝဲသုးတဖုဒီးတဖု ပကတဲလၢ mixed area သုးတဖုဒီးတဖု သုးတဒူၣ်ဒီးတဒူၣ် ဖဲလၢအဝဲသ့ၣ်တဖၣ်မ့ၢ်လဲၤဝဲဒၣ် ခီပညီမ့ၢ်လဲၤတလၢလိာ်အတၢ်လီၢ်တၢ်ကျဲန့ၣ် အဝဲသ့ၣ်တဖၣ်န့ၣ် ကဘၣ်ဃ့ခွဲး, အဝဲသ့ၣ်တဖၣ်န့ၣ် ကဘၣ်ကွဲးလံာ်ထောက်ခံစာ, အဝဲသ့ၣ်တဖၣ်န့ၣ် ကဘၣ် ပကတဲလဲၣ်န့ၣ် ကဘၣ်ဒုးသ့ၣ်ညါလိာ်အသးလီၤတံၢ်လီၤဆဲးလီၤ. ဘၣ်ဆၣ်ဒီးမ့မ့ၢ်လၢ KNU ဟီၣ်ကဝီၤမ့ၢ်ဂ့ၤဒီး ပကတဲလၢ ဟီၣ်ကဝီၤလၢအဂၤသ့ၣ်တဖၣ်ဒီး ပတသ့ၣ်ညါအီၤမ့ၢ်နီၤ. နာ်က့န့ၣ် တၢ်ကစီၣ်န့ၣ် ပာ်ဖျါဒၣ်လၢသုးခိၣ်ကၠီၣ်ညိးစံးဝဲမ့ၢ်နီၤ. နာ်က့န့ၣ် မ့ၢ်ကွၢ်က့ၤလၢတၢ်အၢၣ်လီၤန့ၣ် အိၣ်ဝဲဒၣ်ထံၣ်လါဆံလါကယၤညါ. နာ်က့န့ၣ် ခီပညီတဲသကိးတၢ်တနံၤခံနံၤသၢနံၤလွံၢ်နံၤန့ၣ် တဲသကိးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတချုးနီတမံၤဘၣ်. တဲသကိးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတချုးနီတမံၤဘၣ်အခၢၣ်သနၢၣ်ဒီး ဖဲလၢ 2021 ဝံၤဒီး ပယီၤထီၣ်သ့အနၢ်ဒီး မ့ၢ်ကွၢ်က့ၤန့ၣ် ပှၤဂုၤပှၤဂၤသ့ၣ်တဖၣ်တလဲၤလၢၤဘၣ်မ့ၢ်နီၤ. ပှၤဂုၤပှၤဂၤသ့ၣ်တဖၣ်တလဲၤလၢၤဘၣ်. ဒီးလဲၤက့ၤဝဲဒၣ်လၢ PC, DKBA, ဒီးပကတဲလၢ PC, DKBA သ့ၣ်တဖၣ်လီၤ. ဒီးဖဲလၢအလဲၤအခါန့ၣ် ပကွၢ်ကဒါက့ၤလၢသုးခိၣ်ကၠီၣ်ညိးတဲန့ၣ် အဘူးကတၢၢ်န့ၣ် ဒ်သိးသးလီၢ်ကဝီၤခဲအံၤ လီၢ်ကဝီၤခဲအံၤန့ၣ် ဒ်သိးတၢ်ဒုးတၢ်ကဲထီၣ်အသး ဒ်သိးကဘီယူၤဟဲခးလီၤတၢ်လၢသးဟီၣ်ကဝီၤမ့ၢ်ဂ့ၤ, ဒူသဝီသ့ၣ်တဖၣ်မ့ၢ်ဂ့ၤန့ၣ် အိၣ်စ့ၢ်ကီးဝဲ. ဒီးအဝဲသ့ၣ်တဖၣ်န့ၣ် ခီပညီပှၤဘါပျၢ်အီၤလၢ ခီပညီန့ၣ် တူၢ်လိာ်ပှၤတၢ်ပၢၢ်ဆၢဖိအမ့ၢ်ဒ်လဲၣ်ဒ်လဲၣ်, ဒ်န့ၣ်စ့ၢ်ကီး ဒီးလၢတၢ်ဂ့ၢ်ကဲထီၣ်အသးအဃိသတးဒီး အဝဲမ့ၢ်ဝဲဒၣ် တၢ်ကီတၢ်ခဲလၢအဂီၢ်ဖးဒိၣ်မ့ၢ်နီၤ. အဝဲန့ၣ်တၢ်ကွၢ်ဆၢၣ်မဲာ်န့ၣ်တခါ, ဘၣ်ဆၣ်နာ်က့မ့ၢ်သုးခိၣ်ကၠီၣ်ညိးဃီဒီး တဲဝဲဒၣ်ဒ်တၢ်ရဲၣ်တၢ်ကျဲၤအိၣ်အသိးဒီး သးကလဲၤ သးကတဲသကိး သးကမၤလီၤ. ဘၣ်ဆၣ်သနာ်က့န့ၣ် ခီပညီန့ၣ် ပကတဲလၢမလေးမစား မရုံမစိမ် တပာ်လုၢ်ပာ်ပှ့ၤ တပာ်လုၢ်ပာ်ကဲဝဲဒၣ် အဝဲသ့ၣ်တဖၣ်န့ၣ် အမၤသးအတၢ်ဖျါထီၣ်ရှဲဝဲဒၣ်န့ၣ်တခါစ့ၢ်ကီး. ဒီးဒ်သိးတၢ်ဒုးကဲထီၣ်လၢကီၢ်ကရ့ၣ်အမုၢ်နုာ် ပကတဲလဲၣ်န့ၣ် ကီၢ်ကရ့ၣ်မြောက်ပိုင်းတပၤမ့ၢ်နီၤ အါတက့ၢ်လၢ PC တၢ်လီၢ်. ဖဲန့ၣ်န့ၣ် ပယီၤဟဲခးလီၤတၢ်လၢကဘီယူၤန့ၣ် တစှၤန့ၣ်ခံဘျီသၢဘျီ ဒီးပယီၤထိစ့ၢ်ကီး ထိစ့ၢ်ကီးသုးကျိၤဒၣ်လဲာ်န့ၣ် အဝဲဒၣ်တဟ့ၣ် ခီပညီတဃ့ခွဲးအီၤမး မ့ၢ်တဲလိၤလိၤဒီးလဲၤဒၣ်ဖဲအသဘီ အကန့ၣ်သ့လီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. ဒီးဆူမဲာ်ညါတခါ လၢအဝဲန့ၣ် ဘိၣ်စ့ဝ့လၢ DKBA တခီပၤ န့ၣ်တဲဖျါဝဲဒၣ်လဲၣ်န့ၣ် တၢ်ကဲထီၣ်သးလၢ NCA န့ၣ် သးဟံးဃာ်ကျၢၤသးကျဲးစၢးလီၤ. ဘၣ်ဆၣ်သနာ်က့န့ၣ် ဖဲတၢ်ကဲထီၣ်သးလၢဒ်သိးပှၤထီၣ်န့ၢ်ဝဲဒၣ် ဘျၢၣ်ဒိၣ်မ့ၢ်ဂ့ၤ သ့ၣ်ဘီဘူမ့ၢ်ဂ့ၤ အဆၢကတီၢ်န့ၣ် တၢ်ကဲထီၣ်သးဒ်သိးလၢ ပယီၤသုးကျိၤဟဲဝဲဒၣ်လၢကြ့ၢ်ထၣ်ဒီးဟဲလီၤဝဲဒၣ်ဆူ ပကတဲ အခီပညီန့ၣ် ကဟဲထီၣ်ဝဲဒၣ်မ့ၢ်နီၤ ဟဲဝဲဒၣ်ဆူအဝဲန့ၣ်သ့ၣ်ဘီဘူအဆၢကတီၢ်န့ၣ် ဖဲတၢ်ကဲထီၣ်သးလၢ ဌာနချုပ် အဆၢကတီၢ်န့ၣ် ပှၤခးအီၤဒီးအဝဲလဲၤတ့ၢ်လီၤစ့ၢ်ကီးကဘီယူၤန့ၣ်လီၤ. ဒီးအဝဲန့ၣ်န့ၣ် သုးခိၣ်စ့ဝ့န့ၣ် စံးဝဲဒၣ်လၢ ခီပညီသးအိၣ်ဘၣ်လၢယါန့ၣ် ယါန့ၣ်န့ၣ် တဘျီတခီၣ်န့ၣ် ဖးကီညါမ့ၢ်နီၤ သးမၤသံသ့ဘၣ်ဘၣ် ဘၣ်ဆၣ်သနာ်က့န့ၣ် တၢ်ကီတၢ်ခဲအိၣ်ဒီးသးလၢတၢ်မနုၤလဲၣ် တၢ်ကီတၢ်ခဲအိၣ်သးကျဲဒ်လဲၣ်န့ၣ် အဝဲတဲဒၣ်လၢ ခီပညီတဘျီတခီၣ်ဒီး ပယီၤဒီးသးတဃ့ခွဲးဘၣ်လဲၤန့ၣ်အိၣ် ဒီးတဘျီတခီၣ်န့ၣ် သးဆှၢအီၤ ကန့ၣ်အိၣ်မး တၢ်ဂ့ၢ်တၢ်ကျိၤကျါန့ၣ် ပကတဲမ့ၢ်တဲန့ၣ် အဖးထီညါမး အဲၣ်ဒိးတဲဝဲဒ်န့ၣ် ဘၣ်ဆၣ်ဒီးလၢခံကတၢၢ်ဟီန့ၣ် အဝဲတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်အခၢၣ်သနၢၣ်ဒီး ပထံၣ်ဘၣ်လၢ ဖုတမ့ၢ်န့ၣ် အဝဲက့ၤတဲက့ၤဝဲ ခီပညီန့ၣ် ပမ့ၢ်တဲလိၤလိၤလၢပယီၤအတၢ်ဖံးတၢ်မၤ မီၤစိရိၤတၢ်ဟူးတၢ်ဂဲၤ မီၤစိရိၤ action ဝဲန့ၣ် လ့ၤတက့ၢ်လ့ၤတက့ၢ် တဘၣ်တပာ်လုၢ်ပာ်ကဲဝဲဒၣ် တပာ်လုၢ် ခီပညီတပာ်လုၢ်ပာ်ပှ့ၤဒၣ်ကလုာ်ဒူၣ်ဖိနီတဖုဘၣ်. ဒီးအမဲာ်ညါန့ၣ် ထံၣ်ဘၣ်လၢ ပကတဲ DKBA မ့ၢ်ဂ့ၤ PC မ့ၢ်ဂ့ၤသ့ၣ်တဖၣ် လဲၤအိၣ်ဖှိၣ်လၢန့ၣ်ပံၤဒီးနၤန့ၣ် မၤသးသိးအတၢ်တဲတၢ်န့ၣ် ခီပညီတပာ်လုၢ်ပာ်ပှ့ၤထဲန့ၣ်ဘၣ် ဒီးတပာ်လုၢ်ပာ်ကဲထဲန့ၣ်ဘၣ် ဒီးတကးဒံးဘၣ်န့ၣ် လၢ ground တခီန့ၣ် တ့ၢ်လီၤကဘီယူၤဒီးပာ်ကီလီၤ လၢအဝဲလဲၤဝဲဒီး အဝဲန့ၣ်န့ၣ် တပာ်လုၢ်ပာ်ကဲဝဲလၢကျဲအဘိဘိ အဃိသတးန့ၣ် ဖုတမ့ၢ်ဟီန့ၣ် တဲဒၣ်လၢမ့ၢ်ကွၢ်တၢ်ဝဲန့ၣ် မ့ၢ်ဒၣ်လၢ ပကတဲလၢ DKBA ဒီး PC ခါန့ၣ် အိၣ်ဒၣ်လၢပယီၤနဲၣ်က့အီၤ ခီပညီန့ၣ် ပယီၤမၤနၢၤမၤဃၣ်အီၤလိၤလိၤလီၤန့ၣ် အဝဲတဲဖျါထီၣ်အီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါ ပယီၤန့ၣ် မဟါကိၣ်န့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်ကလုာ်ကလုာ်လၢ အစံယၤထံကီၢ်တၢ်အိၣ်ဖှိၣ်န့ၣ် ပှၤတကွဲမုာ်ဝဲဒၣ်မ့ၢ်အီၤလဲၣ်ဘၣ်. ဘၣ်ဆၣ်သဒီတၢ်ကစီၣ်တဂီၤညါအံၤန့ၣ် အဝဲဟးထီၣ်ဝဲဒၣ်လၢ မ့ၢ်အီၤလဲၣ်အခၢၣ်စးန့ၣ်လဲၤဝဲဒၣ်, အခၢၣ်စးန့ၣ်လဲၤဝဲဒၣ်လၢ နိုင်ငံခြားရေးဝန်ကြီး န့ၣ် လဲၤထီၣ်ဝဲဒၣ်တၢ်အိၣ်ဖှိၣ်လီၤ. ဘၣ်ဆၣ်နာ်က့ကန့ၢ်ဝဲဒၣ် တၢ်ခွဲးတၢ်ယာ်လၢတိၤတၢ် တတိၤတၢ် တဲသကိးတၢ် တတဲသကိးတၢ်ဟီဒီး အဝဲန့ၣ်န့ၣ် အိၣ်က့ၤလၢခံတပတီၢ်မ့ၢ်နီၤ. ဘၣ်ဆၣ်ဒီး Donald Trump တၢ်ဟဲလၢ အဝဲန့ၣ်န့ၣ် ပကတဲလၢ အတၢ်ဟဲဝဲဒၣ်လၢ Malaysia ဝဲန့ၣ်န့ၣ် တၢ်ဘၣ်ဘျုးဘၣ်ဖှိၣ်န့ၣ်အိၣ်ဒ်လဲၣ်န့ၣ် ပကွၢ်က့ၤလၢယိၤအကီၢ်ကၠီၣ်တဲၣ် ဒီး Cambodia န့ၣ် အဝဲထိလဲမးလံ ခီပညီန့ၣ် လၢတၢ်မုာ်တၢ်ခုၣ်ဒီး Malaysia အကီၢ်ခိၣ်အံၤန့ၣ် စံးဝဲဒၣ်လၢခီပညီန့ၣ် မၤသးသိး Donald Trump သူဝဲဒၣ်တၢ်စိတၢ်ကမီၤဝဲန့ၣ် အတၢ်ခွဲးတၢ်ယာ်ခီပညီန့ၣ် အီၣ်စၢ်ဒိၣ်နီၣ်ဒ် UN အသ့ၣ်တဖၣ်န့ၣ် အဝဲတဲဖျါအီၤစ့ၢ်ကီးတစဲးဖိမး. အဃိသတးန့ၣ် မ့ၢ်ကွၢ်က့ၤန့ၣ် UN နာ်က့န့ၣ် တၢ်စိတၢ်ကမီၤတၢ် ထံကီၢ်ဖးဒိၣ်အသိး veto ဒ်သိးအဝဲန့ၣ် ပကတဲ ခီပညီ veto ဒ်သိးအမ့ၢ်ဝဲဒၣ် Russia မ့ၢ်ဂ့ၤ, တရူးမ့ၢ်ဂ့ၤ, French ဟီဒုးတဲဘၣ် နာ်က့လၢ France မ့ၢ်ဂ့ၤ ဒီးဒ်သိး British မ့ၢ်ဂ့ၤ, ဒီးအဝဲန့ၣ် အမဲရကၤမ့ၢ်ဂ့ၤ တၢ်မ့ၢ်တဲတၢ်နးတၢ် န UN ဆၢဒၣ်တမ့ၢ်မၤတၢ်သ့နီတမံၤ, ခီပညီန့ၣ် ပှၤကဘၣ်သူတၢ် veto လၢတဂၤတဂၤလီၤမ့ၢ်နီၤ. အဝဲန့ၣ်ဒီးမ့ၢ်တၢ်တခါလၢ ပအဲၣ်ဒိးတဲဖျါအီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး မ့မ့ၢ်လၢကီၢ်ပယီၤအတၢ်ဂ့ၢ်တၢ်ကျိၤဒီး ကထဲသွံဝဲဒ်လဲၣ်, ဒီးကမၤဝဲဒ်လဲၣ်ဟီဒီးတသ့ၣ်ညါအီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး နာ်က့န့ၣ် မ့မ့ၢ်လၢအၤစံယၤထံကီၢ်န့ၣ် ထံကီၢ်လၢအနုာ်လီၤသီသီဝဲဒၣ်ခဲလၢ အၤစံယၤထံကီၢ်အဖွဲ့ဝင်မ့ၢ်နီၤ. အခီပညီန့ၣ် နုာ်လီၤဝဲဒၣ်လၢ ပကတဲလၢထံကီၢ်ဒ်တၢ်ပာ်ပနီၣ်ဒ်မ့ၢ်ဒၣ်သိၣ်မှံၤဆ့ၣ်နီၤဃုာ်ခံဆ့ၣ်နီၤတဘ့ၣ်တဘ့ၣ်န့ၣ် တဘ့ၣ်ဃီန့ၣ် ပကွၢ်လၢ East Timor မ့ၢ်နီၤ. East Timor န့ၣ် အထံကီၢ်န့ၣ်တယံာ်ဘၣ် ဒီးခဲအံၤန့ၣ် အဝဲမ့ၢ်ဝဲဒၣ်ပှၤတဖုလၢအဝဲန့ၣ်တၢ်ပာ်ပနီၣ်လၢအၤစံယၤထံကီၢ်ပူၤလံ. ဒီးပထံၣ်ဘၣ်လၢအဝဲန့ၣ် အဝန်ကြီးချုပ်န့ၣ် သူၣ်ခုသးခုဝဲပတီၢ်ထဲလဲၣ်န့ၣ် ဖဲလၢပှၤစဲဝဲဒၣ် contract လၢပှၤဝဲန့ၣ် မ့ၢ်ဝဲဒၣ် အဖွဲ့ဝင်လီၤန့ၣ် တုၤဒၣ်လဲာ်လၢအဝဲန့ၣ်ကွၢ်တၢ်ဒီးအမဲာ်ထံလီၤဝဲဒၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲဖျါအီၤန့ၣ်လီၤ. အဃိသတးန့ၣ်ဒီး ပပှၤကညီဖိန့ၣ်မ့ၢ်တန့ၢ် ထံမိၢ်ကီၢ်မိၢ်ဒီး မ့ၢ်နုာ်လီၤဘၣ်လၢထံကီၢ်သ့ၣ်တဖၣ်န့ၣ် အဖွဲ့ဝင်န့ၣ်ဒီး ဆိကမိၣ်သးဒီး ကမ့ၢ်တၢ်သးခု ကမ့ၢ်တၢ်သူၣ်မံသးမုာ် ကမ့ၢ်တၢ်သူၣ်ပိၢ်သးဝးဖးဒိၣ်ညါမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပဘၣ်ဆိကမိၣ် နာ်က့ဟီလၢပှၤပာ်ပနီၣ်ပှၤဒ်န့ၣ်အဂီၢ်ဒီး ပတဲတၢ်ဂ့ၢ်တၢ်ကျိၤဟီဒီး ပကဘၣ်ကျဲးစၢးက့ၤ ပမ့ၢ်အိၣ်မံခ့မံသပ့ၤ ပမ့ၢ်အိၣ်ကၢၣ်အိၣ်ကျိ ပမ့ၢ်အိၣ်ဝဲဒၣ် တမူတနီၤ ကိၣ်ငိၣ်ကးငါလီၤဒီး အဝဲဒီး မ့ၢ်ဝဲဒၣ်တၢ်တခါလၢ အတ ခီပညီတအိၣ်ခံဘၣ်န့ၣ် မ့ၢ်တဲတၢ်ကတိၤလၢတအိၣ်ခံဘၣ်န့ၣ် အဝဲဒၣ်လၢပကဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်လၢထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်အတၢ်ပြၢလိာ်အသးလီၤ. ထံကီၢ်တၢ်ပြၢလိာ်အသးဒ်လဲၣ်န့ၣ် ပယီၤ အဝဲန့ၣ်ခဲအံၤန့ၣ် ယထံၣ်ဝဲဒၣ်လၢတၢ်ကစီၣ်တခီ ဖရၣ်စ့ၣ်န့ၣ် အဝဲကတဲာ်ကတီၤဝဲဒၣ်ကဘီယူၤသ့ၣ်တဖၣ်အါအါဂီၢ်ဂီၢ် လၢအဝဲန့ၣ်န့ၣ် တယံာ်လၢၤဘၣ်န့ၣ် ကဆှၢလီၤန့ၢ်ဝဲဒၣ် Ukraine လီၤန့ၣ် အဝဲတၢ်ကစီၣ်အါထီၣ်ဝဲ. အဝဲန့ၣ်န့ၣ် ကဘီယူၤန့ၣ် အမံၤဝဲဒၣ်လၢ G တၢ်မနုၤလဲၣ် G 2000 F jet fighter န့ၣ် အဝဲန့ၣ်ကတီၤထီၣ်သးလၢကလဲၤမၤက့ၤဝဲဒၣ် Ukraine အဂီၢ်န့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်. ဒီးဒ်န့ၣ်အသိးန့ၣ် Ukraine အပှၤဘၣ်မူဘၣ်ဒါစ့ၢ်ကီးန့ၣ် အဝဲထုးထီၣ်ဝဲဒၣ်လံာ်တခါ လၢအဝဲန့ၣ်န့ၣ် ခဲအံၤန့ၣ် ဘၣ်ဃးလၢ ပကတဲလဲၣ်န့ၣ် ဘၣ်ဃးလၢ missile မ့ၢ်နီၤ air defense န့ၣ် ခဲအံၤန့ၣ် ထုးထီၣ်ထီၣ်ဝဲဒၣ်အပတီၢ် ဒိၣ်ဒိၣ်မုၢ်မုၢ်လံ လၢကဒီသဒၢဝဲဒၣ် Russia အဂီၢ်န့ၣ်မ့ၢ်နီၤ Ukraine သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်လံာ်လံန့ၣ် တၢ်ကစီၣ်ပာ်ဖျါန့ၣ်လီၤ. အဃိသတးတနံၤညါအံၤ ထါညါဒ်ယအဲၣ်ဒိးတဲဘၣ်ကပှဲၤန့ၣ်မ့ၢ်နီၤ မ်သုအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုး.